ဒီး စံးဘျုးစံးဖှိၣ်ဘၣ်ပှၤကိးဂၤဒဲး, ဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်အုၣ်ဘၣ်သးလၢမိၢ်အခၢၣ်စး, ဒီးပအိၣ်ဒီးပမိၢ် ဒီးပအိၣ်ဒံးစ့ၢ်ကီးဒီးပပၢ်တဂီၢ်လီၤ. ဒီးပပၢ်န့ၣ်ဂ့ၤ ပပၢ်တဂီၢ်တစဲးတမှဲး, ဒီးပဝဲအိၣ်တဂီၢ်ဒီးဖိ, ပမိၢ်န့ၣ်အဖိဒီးပပၢ်တဂီၢ်ဒီးပဖိန့ၣ် အဂီၢ်န့ၣ်တစဲးတမှဲး, ဒီးယမိၢ်န့ၣ်အိၣ်ဒီးအတံၤသကိး, အတံၤသကိးန့ၣ်ကဘၣ်ပာ်တစဲးတမှဲး, နာ်က့အါန့ၢ်ဒိၣ်န့ၢ်အန့ၣ်ဒီး တနံၤညါဒ်မ့ၢ်မိၢ်မုၢ်နံၤအသိးဒီး ပကဘၣ်တဲလၢမိၢ်ဂ့ၤအါအါဂီၢ်မး, ယဲယမိၢ်န့ၣ် မ့ၢ်ဘၣ်စံးဘျုးကစၢ်ယွၤ, ကစၢ်ယွၤဟ့ၣ်ယၤမိၢ်လၢအဂ့ၤအီၤလီၤ. ယမိၢ်န့ၣ်အဲၣ်ဖိအဲၣ်လံၤ, အဲၣ်တံၤအဲၣ်သကိး, အဲၣ်တူၢ်အဲၣ်တမှံၤ, ယမိၢ်န့ၣ်မ့ၢ်ပှၤကစၢၢ်ခိၣ်, လီၤစၢၤလၢမိၢ်လုၢ်ပၢ်လၢ်, ပှၤသုးခိၣ်ဖိ, ဒီးအဝဲ ဒ်လီၤဆီန့ၣ်န့ၣ်ပှၤဂၤတကဲး, ယမိၢ်န့ၣ်တဒ်သိးပှၤဂၤဘၣ်. အဝဲ ဒီပုၢ်ဝဲၢ်ဒၣ်သၢဂၤ, မုၣ်ခံဂၤ, မုၣ်တဂၤ, ခွါခံဂၤ, အတဃံးအမိၢ်အဘူ, မုၣ်တဂၤခွါတဂၤ, အိၣ်ဖျဲၣ်ထီၣ်လၢတဝီဖျါခိၣ်, ဒီးအမံၤအိၣ်ဝဲဒၣ်သၢယိၤ, အခီၣ်ထံးတယိၤန့ၣ် ပကိးန့ၢ်အီၤလၢနထူမး, ခံယိၤတယိၤန့ၣ် ယဖံကိးန့ၢ်အီၤလၢနလးဖိ, သၢယိၤတယိၤန့ၣ် ပှၤလၢအဒူသဝီတမုၢ်တခွါကိးန့ၢ်အမံၤလၢ နလးကွၢ်, ဒီးယမိၢ်န့ၣ်လီၤဆီန့ၢ်ပှၤဂၤတကဲး, အဝဲတုၤလၢဘၣ်ဆၢဘၣ်ကတီၢ်ဒီး ဘၣ်ဆၢဂ့ၤဆၢဝါဝဲန့ၣ်, တၢ်လၢပှၤကစၢၢ်ခိၣ်န့ၣ်န့ၣ် အဝဲ ဃုန့ၢ်အဖိ, ကစၢ်န့ၢ်အဖိမုၣ်ဖိခွါ, ကတ့ဝဲဖျီန့ၣ် တတဲဘၣ်အမိၢ်ပၢ်, တတဲဘၣ်အဖိမုၣ်ဖိခွါဘၣ်. အဝဲလဲၤစးန့ၢ်လိာ်သးလီၤ. ခံခီယၢ်ပၤတအဲၣ်တၢ်ကွံမ့ၢ်ဘၣ်လိာ်သးန့ၣ် ဖျီဝဲလီၤ. မ့မ့ၢ်ယမိၢ်ဝဲဒၣ် အဝဲဘျၢထံတမုာ်ဘၣ်န့ၣ်, ယဖံအီၤလဲၤစးဒီး အမါန့ၣ်မ့ၢ်ဂၤလၢပှၤဘျၢထံ, တၢ်ကီတၢ်ခဲဘၣ်ယမိၢ်, ယမိၢ်သ့ၣ်ညါလၢယပၢ်ဘျၢထံဒီးအဝဲ တၢ်ဘျၢထံတမုာ်ဘၣ်, တၢ်ဝဲဒၣ်သးအီၣ်သံးဘဲဒိၣ်မး, တၢ်မ့ၢ်တၢ်အီၣ်သံးသးမၤတကဲဘၣ်. ဒီးတၢ်ကီတၢ်ခဲဘၣ်ယဖံလၢ ယမိၢ်အီၤမၢအဘျၢထံတဘျၢထံဘၣ်. မ့မ့ၢ်ယဲယတခွါအိၣ်တဒူၣ်ဘၣ်န့ၣ် ဒီပုၢ်ဝဲၢ်ဒၣ်သၢဂၤ, မုၣ်တဂၤခွါခံဂၤ, အမံၤလၢထူလ့တဂၤကိၣ်လ့တဂၤ, ပမ့ၢ်တဲလၢအဘူးန့ၣ် ပှၤသ့ၣ်ညါကိးဂၤလီၤ. တၢ်လၢထူလ့ကိၣ်လ့န့ၣ် ထူလ့န့ၣ်မ့ၢ်ဒၣ် ညါနီၢ်ဖီအမံၤပှၤတံဘျံးအပၢ်လီၤ. အဝဲပှၤကဖျီန့ၣ် ပှၤဖျီလၢ ထူလ့တဂၤ, ဒီးဆၢကတီၢ်ဘၣ်လီၤထူလ့အလီၢ်တ့ ပှၤကိးထီၣ်တန့ၢ်လၢၤ, မံလီၤလၢအလီၢ်မံခိၣ် လံာ်ထီၣ်ဆ့လံာ်ထီၣ်ယၤ, တၢ်ကီတၢ်ခဲလၢပှၤဒီတဝီအဂီၢ်လၢ အဝဲတလဲၤဖျီသးဘၣ်. မ့ၢ်ဘျီပှၤဘၣ်ကိးလီၤလၢအပုၢ်တဂၤ, တဲအီၤကိၣ်လ့ နဘၣ်လဲၤဖျီသး, နပဝဲၢ်ဒ်ဘၣ်တဲအီၤတန့ၢ်ဘၣ်, နဘၣ်လဲၤလၢနဝဲၢ်လီၢ်လီၤ. ကိၣ်လ့ကတဲာ်ကတီၤလီၤသးဝဲဒ်လဲၤဖျီသးလၢအဝဲၢ်လီၢ်. မ့မ့ၢ်ယဲယဖံအီၤဒၣ်ဖိမုၣ်အိၣ်တဂၤဒီး ဖိခွါအိၣ်ခံဂၤဒီး, ဒီးကထိအသးလၢဖိမုၣ်အီၤတအိၣ်လၢၤနီတဂၤဘၣ်. အိၣ်ဒီးထဲအဖိမုၣ်တဂၤလီၤဒီး ကတဲာ်ကတီၤလိာ်သး တဲာ်ပီၣ်တဲာ်နီလိာ်သးဒီး အဒီပုၢ်ဒီဝဲၢ်တမုၢ်တခွါ, အီလီၤတူၢ်ဝဲအထိမိၢ်ခိၣ်, အီလီၤတူၢ်ဝဲအဆီမိၢ်ပှၢ်, တၢ်ဝဲအတၢ်သံ, ပှၤဖီသံအတၢ်ဖိတၢ်လီ လဲၤတၢ်ဝဲသုတဝီချၢဃံ, ဘျီယမိၢ်အီၤဒ်မၤဂ့ၤတဘၣ်လဲၣ်, အိၣ်တ့ၢ်တဂၤဘျီဒ်ကဘၣ်ဘျၢကလီၤထံလီၤ. ဘျီဆၢကတီၢ်ဘၣ်လီၤဒီး သရၣ်သမါသးကဘျၢလၢထံ, တၢ်လၢပအိၣ်ဖျါခိၣ်ကစၢၢ်န့ၣ်န့ၣ် ထံဆှါဒိၣ်မး, ကစၢၢ်ဒိၣ်ကလိထီ, သရၣ်ဟဲသမါဟဲဒီးဘျၢအီၤလၢထံဘျၢတသ့ဧါ, တဲနဘၣ်လဲၤလၢဖှးအပူၤန့ၣ်, တၢ်လၢဖှးအီၤန့ၣ် ပှၤတနီၤမ့ၢ်ကသ့ၣ်ညါ တနီၤတသ့ၣ်ညါ, ခဲအံၤတၢ်အိၣ်ဖှိၣ်ကိးန့ၢ်အမံၤလၢ ဆၣ်မုၢ်ပၢၢ်န့ၣ် အဝဲန့ၣ်ဖှးအီၤပူၤလီၤ. ဘျီဘၣ်လဲၤဘျၢထံလၢဆၣ်မုၢ်ပၢၢ်န့ၣ်, တုၤလၢသးဘျၢထံဝံၤတဘျီဒီး သံဂၤနဲၣ်ဘၣ်သးတမုာ်လၢၤဘၣ်, သးသံဘဲန့ၣ်ထဲလဲၣ်ထဲလဲၣ် သံဂၤဘဲ, ဘျၢနဲၣ်ဘၣ်သးတမုာ်လၢၤဘၣ်. တုၤလၢဘျၢထံဘျၢနၢဝံၤဘျီန့ၣ်န့ၣ် ဖျီဘၣ်သးဒီးယပၢ်ဂ့ၤဂ့ၤဘၣ်ဘၣ်, ဖျီတုၤလၢယအိၣ် 6 လါ 7 လါဘျီန့ၣ်န့ၣ်, တၢ်သၢဂၤန့ၣ် သးအီၣ်မိၢ်ဘဲဧါဒီး, သးအီၣ်မိၢ်ဆၢကတီၢ် မိၢ်အံၤလီၤတဲာ်ဝဲလၢယကိာ်လိၤဧါဒီး, လီၤတဲာ်လၢယကိာ်လိၤဧါဒီး အမိၢ်အံၤ ဒၣ်ကိၢ်ဒီး ကိၢ်ဘျီဒီးယဟီၣ်ဘျီဒီး သးသးဆါမိၢ်, ဘျီသးပာ်တီၢ်သးအီၣ်မိၢ် တအီလၢမိၢ်, တုၤလၢယမိၢ်န့ၣ် လီၤဆီတခါလၢအဝဲ ဖးလံာ်တဘၣ်နီတဘ့ၣ် တၢ်တအိၣ်ဘူးအိၣ်ကၠိအိၣ်ကီးန့ၣ် လဲၤဖးဘၣ်လၢလံာ်စီဆှံတဘ့ၣ်ဧါ, လၢပဖိသၣ်ပလဲၤတၢ်က့ၤတၢ်မ့ၢ် လံာ်စီဆှံယၤတၢ်မ့ၢ်အိၣ်တီၢ်မး က့ၤဃုဝဲတဘျီလီၤ, ပဘၣ်ခိးလီၤ. အဝဲတဲလံာ်စီဆှံန့ၣ် သးပာ်လီၤသးတကိးလီၤ, သးမံမ့ၢ်တန့ၢ် သးဖးလံာ်စီဆှံ, မ့ၢ်ချုးမ့ၢ်ဒါအခါဒီး သးဖးလံာ်စီဆှံလီၤ. ဒီးမ့ၢ်တုၤလၢမုၢ် 6 နံၤဟါခီန့ၣ်န့ၣ် အဝဲတဲပှၤ ဖိခွါဧၢ, ခဲမုၢ်ဆ့ၣ်န့ၣ်အိၣ်ဘှံးနံၤ, မ့ၢ်နဆဲးခွဲးဘှံးဘ့ၣ် နဒိးဘၢဘှံးဖျၢၣ်, လဲၤထုးထီၣ်ကွံာ်အီၤ, တၢ်လၢမုၢ်အိၣ်ဘှံးတနံၤန့ၣ် နမၤသံတၢ်သူၣ်တၢ်သးန့ၣ်တဂ့ၤဘၣ်. ဒီးမၢပဃုအီၣ်ဘၣ်တၢ်ဒိးတၢ်လၣ်တၢ်သးတၢ်ဖျိလၢပဖီအီၤလၢ အိၣ်ဘှံးနံၤအဂီၢ်, တၢ်သူၣ်တၢ်လၣ်တၢ်သးတၢ်ဖျိန့ၣ် နလဲၤဒ့ၣ်အီၤလၢအိၣ်ဘှံးနံၤတအဲၣ်ဘၣ်. အဝဲမ့ၢ်ဒ့ၣ်အီၤဘၣ်လၢအခီလီၢ်လီၤ. တုၤလၢဘၣ်ဘံဘၣ် တၢ်ဆၢကတီၢ်ဘၣ်လၢဘံ ဃုဂီၤဆၢကတီၢ်ဘျီန့ၣ်န့ၣ် အဝဲ တၢ်ဘု အိၣ်ဝဲဝံၤနဘၣ်ပာ်ဃ့ဒံးအီၤမး, အဝဲဖိသၣ်ဒၣ်တၢ်မိၣ်အီၣ်သးလၢ ဘုသီဒီး တၢ်ဘုသီဒီးနီၢ်အိၣ်ဒီးအထံၣ်ကၠီ ဒီးနီၢ်ဘဲမး အဝဲတဲဘၣ် တဲဒီးဖိခွါန့ၣ်မ့ၢ်အဲၣ်ဒိးအီၤန့ၣ်န့ၣ် လဲၤယီၢ်လီၤလၢနခီၣ်န့ၣ်မ့ၢ်န့ၣ် ယဲၢ်ပြံၣ်ဃုပြံၣ်န့ၣ်ဒီး အက့ၤလိထီၣ်လၢမ့ၣ်အူန့ၣ်, ဒီးပလဲၤယီၢ်ဖိသၣ်ယီၢ်လၢက့ၤလိထီၣ်လၢမ့ၣ်အူ, လိလီၤမ့ၣ်အူဒီနၤလီၤတၢ်မၤကျီသ့ၣ်မုၢ်ခိၣ်ဘၣ်, တုၤလၢဘုဂါန့ၣ်ကဃံ, တုၤလၢဘုဂါန့ၣ်မ့ၢ်ဝါလီၤဝဲဒၣ်အံၣ်ကွၢ်ဒၣ်လၢအမဲန့ၣ်, အံၣ်ကွၢ်မ့ၢ်သိးချီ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  အတဲ ဖိခွါန့ၣ်ဘုဒုးဃ့လံ, လဲၤဝဲလီၤယီၢ် လိလီၤယီၢ်ယီၢ်, ယီၢ်မ့ၢ်ဝါလီၤဘျီဒီးလဲၤဃးန့ၢ်ဝဲ, ဃးန့ၢ်ဝဲမ့ၢ်ဝံၤဘျီဒီးအဝဲဘူးထီၣ်န့ၢ်ပှၤလၢ ထၢၣ်ကုပူၤ, လဲၤတဲန့ၢ်ပှၤဒီးဆီတဘ့ၣ်, ဒီး ထိၣ်ဒ့ၣ်ဒံၣ်, တဲဒၣ်ဖိခွါဧၢ လဲၤဒုးအီၣ်နဖုတၢ်အိၣ်ဖှိၣ်သရၣ်, အဝဲမ့ၢ်ဘါထုကဖၣ်လၢနဂီၢ်မး, နဘုန့ၣ်ကန့ၢ်အါနၤန့ၣ်အလီၢ်, နဆီန့ၣ်ကအါနၤန့ၣ်အလီၢ်, နထိၣ်ဒ့ၣ်န့ၣ်ကဒံးအါန့ၣ်အလီၢ်, အဖိခွါ, ပသးခုန့ၣ် တၢ်ပနၢ်ဟူပမိၢ်တဲဖဲ, ဒီးဘုသးတခါန့ၣ်ကိးန့ၢ်ဖၠါပှၤမံၤလၢ, ဘုတခါန့ၣ်တၢ်သးဆိဒီး, ပဖိသးပတိၢ်န့ၣ် ဘျီတုၤလၢပှၤမၤဘုမၤဟုဝံၤ ခဲလၢာ်ခဲဆ့လီၤန့ၣ် ပှၤက့ၤပာ်ဖှိၣ်ဝဲ, တၢ်ဘုလၢဟံၣ်လၢဃီခဲလၢာ်ခဲဆ့လီၤ, အဝဲပာ်လီၤန့ၢ်ပှၤဘုခံဖျၢၣ်, တဖျၢၣ်အံၤန့ၣ်ပာ်တကိးဝဲလီၤ, တဖျၢၣ်အံၤန့ၣ်ဟံးသးအီၤလၢအပူၤ, တဲဝဲ ဖိခွါဧၢ သုဒီပုၢ်ဝဲၢ်ဆၢန့ၣ်, သုမ့ၢ်ဖီအီၤမ့ၢ်န့ၣ်, သုမ့ၢ်ဖီအီၤတနံၤယဲၢ်ဖျၢၣ်န့ၣ်, ကၠီလၢနစု, ယဲၢ်ကၠီဒီးတဲန့ၢ်အီၤလၢ, ဘိဝဲန့ၣ်ဖျၢၣ်အပူၤ, မ့ၢ်ဖီအီၤတနံၤဘ့ၣ် 10 န့ၣ်, ကၠီလၢနစုန့ၣ်, အကၠီ 10 ဒီးတဲန့ၢ်အီၤလၢ, ဘိဝဲန့ၣ်တဖျၢၣ်အပူၤ, ဒီးတၢ်ကလိကပှဲၤဘုတဖျၢၣ်ဒီးတံာ်တာ်ဖးယံာ် နကၠီလီၤလၢနစုန့ၣ်, တုၤလၢအပှဲၤဘုတဖျၢၣ်အံၤဒီးအဝဲပံးတ့ၢ်အခိၣ်ကျဲ, လီၤသံဝဲလၢတၢ်ကပၤန့ၣ်န့ၣ်, သံဝဲလၢတၢ်ကပၤလီၤ တဲဖိခွါဧၢ တၢ်ဘုတဘုန့ၣ်သုတဘၣ်အီၤတဂ့ၤ ဘုသးတခါန့ၣ်န့ၣ်, တဲလိာ်သးဒီးသုပုၢ်ဒ့ကၢ်လံ, တၢ်ဘုတဘုန့ၣ်န့ၣ် သုဘၣ်လဲၤဟ့ၣ်သုဖုတၢ်အိၣ်ဖှိၣ်သရၣ်, ဘုဝဲန့ၣ်တၢ်ဘုတဘုန့ၣ် တၢ်လုၢ်အီၣ်တၢ်အိၣ်ဖှိၣ်သရၣ်, တဲဝဲဒ်န့ၣ်, ဘျီကိးန့ၢ်ဖၠါဝဲဘု, တၢ်န့ၣ်ကိးဝဲလၢဘုကၠီခိၣ်, ကိးန့ၢ်ပှၤလၢဘုကၠီခိၣ် ဖိသၣ်ဒီးပတိၢ်န့ၢ်ပခဲကလီၤ, ဒီးတုၤလၢ အန့ၣ်ဘျီန့ၣ် အတနံၤညါဒ်မ့ၢ်မိၢ်မုၢ်နံၤသီန့ၣ်မး, ပဝဲ မိၢ်သးစၢ်မိၢ်သးပှၢ်သ့ၣ်တဖၣ်ဒ်, သုဝဲသ့ၣ်တဖၣ်ဒ်သုဒိၣ်ထီၣ်လၢခူလၢဝ့ၢ်, သုမိၢ်သုကသိၣ်လိသုလၢထူကလုၢ်ယွၤကထါ, ကသ့ဘၣ်အါဂ့ၢ်အါမံၤလီၤမး, သုမိၢ်သ့ၣ်တဖၣ်ဒ်ကအိၣ်ဒီးတၢ်ကူၣ်ဘၣ်ကူၣ်သ့, မ့မ့ၢ်ယဲယမိၢ်ဝဲန့ၣ်, ဟဲလီၤစၢၤလီၤသွဲၣ်လၢပှၤကစၢၢ်ခိၣ် ဟဲလီၤစၢၤလၢပှၤမိၢ်လံပၢ်လၢ် ပှၤသူခိၣ်ဖိ, တအိၣ်ဘၣ်ကၠိအိၣ်ဘၣ်ကီၢ်ဘၣ်, တသ့ဘံတၢ်သ့အိၣ်ဒီးန့ၣ် သိၣ်လိယၤလၢထူကလုၢ်ယွၤကထါန့ၣ်, လၢလၢပှဲၤပှဲၤလီၤ. ယဲအံၤန့ၣ် ယသးအုးလီၤက့ၤယသးလၢ ဒ်ယမိၢ်သိၣ်လိသီလိယၤလၢ ထူကလုၢ်ယွၤကထါအသိးဒီး, ယမၤတတုၤထီၣ်ထီၣ်ဘၣ် မ့မ့ၢ်တၢ်ဂံၢ်စၢ်ဘါစၢ်လၢယဂီၢ်လီၤမး. လၢယဖိသၣ်န့ၣ်, တၢ်ပာ်သးပှၤတဲ, ယတၢ်တဲဖိတခါ ယကတဲပျးသု, မ့မ့ၢ် ယဟ့ၣ်လိာ်သးဒီးဂ့ၤလၢ်တမိၢ်ဆၢကတီၢ်ဒီး, ယတဲပျးဂ့ၤလၢ်တမိၢ်ဒီး အဝဲလိၣ်အတူၢ်လိာ်တကဲဘၣ်. လၢပျၢၤန့ၣ်တဲပှၤ, တဝီမ့ၢ်အိၣ်တဖျၢၣ်တဖျၢၣ်န့ၣ် ပှၤပာ်ပှၤမုၣ်ကနီၤ 30 ခိၣ်တဂၤ, ပိာ်သပှၢ် 30 ခိၣ်တဂၤ, တၢ်လၢပှၤမုၣ်ကနီၤ 30 ခိၣ် ပသးကီ 30 န့ၣ်, ကဘၣ်မ့ၢ်လၢအဒိၣ်ထီၣ်ဂ့ၤလီၤန့ၢ်ပှၤအဂၤ ဒီးကဘၣ်မ့ၢ်လၢ အစံၣ်တၢ်တိၢ်တၢ်သ့လီၤန့ၢ်ပှၤအဂၤ, ဒီးကမ့ၢ်ပှၤလၢ အဝံသးစူၤ ဆီၣ်လီၤသးန့ၣ် လၢပှၤဖီခိၣ်ကိးဂၤဒဲးမး, ပှၤပာ်ထီၣ်လၢပှၤမုၣ်ကနီၤ 30 ပိာ်သးကီ 30 အခိၣ်, ဒီးပှၤမုၣ်ကနီၤ 30 အခိၣ်ဒီးအဒိၣ်တၢ်ဂ့ၤ စံၣ်သ့ကတိၢ်သ့ဒီး, ပှၤအါဒံအါဂၤနၢ်ဟူဝဲလၢ လဲၤတလိၣ်ဒီး တလိၣ်နာ်က့ မ့ၢ်တလိၣ်လၢ ပအိၣ်ဒီးကျိၣ်ဒီးစ့န့ၣ် တဲဝဲဒၣ်, တၢ်လၢပအိၣ်ဒီးကျိၣ်ဒီးစ့န့ၣ် သ့လံာ်န့ၣ် ပှၤသ့လံာ်န့ၣ် ပှၤသ့လံာ် ပှၤလံၣ်အီၣ်တၢ်လီၤဒီး မ့မ့ၢ်ပှၤအိၣ်ဒီးတၢ်ထူးတၢ်တီၤ, ပှၤအိၣ်ဒီးကျိၣ်ဒီးစ့န့ၣ် တဲပှၤလၢအအိၣ်ဒီးကျိၣ်ဒီးစ့အိၣ်တၢ်ထူးတၢ်တီၤန့ၣ်, အိၣ်ဒီးပာ်ဒီးအသံၣ်ဖိသံၣ်မါဒီး, ဒီးပမ့ၢ်ကွၢ်န့ၣ် မုၣ်ကနီၤ 30 အခိၣ်န့ၣ် လီၤစၢၤယဲတုၤလၢပဝဲပစိၤယဲကဲ, လၢပသဝီ ပအိၣ်လၢကစၢၢ်ခိၣ် ပအိၣ်လၢ ဖျးခိၣ် ဖှးအပူၤန့ၣ်န့ၣ် ပှၤကူၣ်ဘၣ်ကူၣ်သ့ဝဲဒၣ်ခံဂၤ, ပှၤကူၣ်ဘၣ်ကူၣ်သ့ခံဂၤဒီးမ့ၢ် ဟဲဘျီန့ၣ် အတဂၤဒီး တဲကွၢ်လၢဖှးအပူၤန့ၣ် တၢ်လီၤဂ့ၤမး တၢ်လၢကီၢ်ဆၣ်ဒီဘ့ၣ်အပူၤန့ၣ် တၢ်လီၤန့ၣ်ဘၣ်ကတၢၢ်ဖှးအပူၤလီၤ. ကွၢ်တဲတၢ်လီၤဟဲဒီး တၢ်ဘၣ်တဘှီဒီးကဘီယူၤပျီ တၢ်ကပှ့ၤကဘီယူၤမး, ဘျီကယဲၢ်မ့ၢ်ပှၤလၢကီၢ်ဆၣ်ဟံၣ်ခိၣ်ကိးဖျၢၣ်ဒဲး, တဒၢတဂၤန့ၣ် ကဘၣ်ဟဲဒီးအဃ့ၢ်ဘီကွါ, ကဘၣ်ဟဲဒီးတၢ်အဲၣ်တၢ်အီ, လၢလၢပှဲၤပှဲၤ လၢကဘၣ်မၤတၢ်, ကဘၣ်မၤကဘီယူၤပျီ, လၢကီၢ်ဆၣ်အပူၤန့ၣ် ပှၤကဆီမ့ၢ်အိၣ်ဆၢန့ၣ် ကဘၣ်ဟဲကဆီကိးဒံဒဲး, ကဘၣ်ဟဲထံၣ်သ့ၣ်ခိၣ်ဝၣ်ခိၣ်, ကဘၣ်ဟဲမၤပျီက့ၤတၢ်, ကဘၣ်ယီၤလီၤဃာ် ကဘီယူၤပျီဒ်သိးကဘီယူၤဆီၣ်လီၤကသ့ လၢတၢ်ကဘီယူၤပျီဝံၤလီၤတၢ်, ကဘီယူၤန့ၣ်လဲၤကိးပှၤက့ၤနီၢ်နီၢ်ဂၤ, လိၣ်ဂၤလၢက့ဂၤဒီး အဝဲအက့တအိၣ်ဒီး, တဲ ကယဲၢ်မ့ၢ် ပှၤကိးဂၤဒဲးသးလၢမ့ၢ်မဲဖိဃဲ ပှၤကိးဂၤဒဲးန့ၣ် တၢ်လၢအအိၣ်န့ၣ်ကဘၣ်ဟဲပာ်လီၤဒီး, ဘျီဒီး ပှၤဟဲပာ်လီၤဂၤ, ဒီးတုၤလၢပှၤဟဲပာ်လီၤက့ ထၢဖှိၣ်ဝၣ်ထီၣ်တက့ဘျီဒီး, အဝဲပာ်လီၤလၢအမါဖိသၣ်တဂၤဒီး, တကၢၢ်ဒီးခံသု ကီၢ်အမဲရကၤဟါမၢ်, ဘီယူၤပျီအိၣ်တၢ်ပၢၢ်ခဲအံၤက့အမဲာ်, လဲၤတုၤဖဲလဲၣ်ဖဲလဲၣ် ပတသ့ၣ်ညါလၢၤဘၣ်. မ့ၢ်ပှၤခံဂၤတဂၤန့ၣ် လၢပဝဲဖျါခိၣ်အကပၤန့ၣ် အိၣ်ဒီးက့တမဲဖးဒိၣ်တဖျၢၣ်, က့တမဲဖးဒိၣ်တဖျၢၣ်လီၤဒီး တၢ်ဖံးတၢ်မၤဒီး ပကွၢ်ဒီးလီၤဘီလီၤမုၢ်လီၤအဖိသၣ်န့ၣ်, ဒီးပှၤကူၣ်သ့တဂၤန့ၣ်တဲဒၣ် တၢ်မၤဒ်ဒိၣ်လံ တဲဒၣ်, တၢ်မၤဒိၣ်ဒီးက့ဒီး အနီၣ်ဂံၢ်စှၤမး, တၢ်ကဘၣ်မၤဒီးက့လီၤ. လဲၤဟံးန့ၣ်ဒီးကးထူၣ်န့ၣ် ဒီးတကဒါတကဒါဒါလီၤတကွဲးလီၤ, တသံၣ်ဆိတပၢၢ်တဘၣ် ဒီးပှၤမ့ၢ်လဲၤပှ့ၤအီၤ ပှၤမ့ၢ်လဲၤလဲၤအီၣ်တၢ်န့ၣ်န့ၣ် ဟ့ၣ်ပှၤက့ ဟ့ၣ်ပှၤညီလၢက့တခါန့ၣ်လီၤ. ဒီးအဝဲထၢဖှိၣ်ဂီၢ်ဖှိၣ်တနံၤဒီး အဝဲက့ၤလီၤသုးခိၣ်ဒိၣ်ဝဲၢ်ဒိၣ်က့တခါဒီး ပှၤသူၣ်ဝံၤမးတသ့လၢၤဘၣ်. တီၢ်တကဲဘၣ်. မ့ၢ်တဲလၢမုၢ်ကနီၤ 30 အခိၣ် အတၢ်အိၣ်မူ တဲစိၤလီၤဃာ်ဝဲဒၣ်လၢ ပဝဲပစိၤန့ၣ် လီၤတ့ၢ်လီၤလၢပစိၤလီၤ. မ့မ့ၢ်မုၢ်ကနီၤ 30 အခိၣ်ဝဲန့ၣ်န့ၣ် အဝဲ န့ၢ်ဝါဘျီန့ၣ် န့ၢ်လၢပှၤယိယိ ပှၤပတီၢ်မုၢ် ပှၤမုၢ် မၤအီၣ်မုၢ်ဆ့ၣ် မၤအီၣ်မုၢ်ဂီၤ, တတုၤပူၤဝ့ၢ်, တတုၤလၢပှၤဒူပှၤသဝီ, တတုၤလၢဘ့သူဘ့လးဘၣ်. အဝဲလၢဟံၣ်ဖိဃီဖိတၢ်အီၣ်တၢ်အီလဲၤဘျီဒီး အဝဲမၢဝဲဒၣ် အဝၤလဲၤဝံအီၣ်အံသၣ်ညၣ်အံၤမး. အဝၤတဲသးလဲၤတဘၣ်ဘၣ်, တၢ်မ့ၢ်ကွၢ်တၢ်လၢ သးတတုၤပူၤလၢခိလၢဝ့ၢ် တုၤလၢဘ့လးကခိၣ် ဒီးအမါဒီးတဲအီၤ တၢ်မ့ၢ်ကွၢ် သးမ့ၢ်တဲနၤဒီး နလဲၤဘၣ်န့ၣ် နလဲၤဘၣ်လီၤ. သးမ့ၢ်ပျးန့ၢ်နကျဲန့ၣ် ဒီးဒ်သိးအမါတဲအီၤဒီးကနၣ်ကလီၤဝဲလီၤ. ဘျီဒီး အမါကတဲာ်ကတီၤန့ၢ်အီၤတၢ်အီၣ်တၢ်အီလၢကလဲၤအီၣ်လၢကျဲဒီးတိၢ်ဒီးတပၢၢ်, ကတဲာ်ကတီၤန့ၢ်အီၤတၢ်သးတၢ်ဖျိးမူအသး လၢကဘၣ်လဲၤတီလဲၤဒီးအံသၣ်ညၣ်အံၤ. ဘျီ အမါတဲန့ၢ်အီၤလၢထီဘိလိာ်ပူၤ, ဘျီလၢအထါတဘိမဲာ်ညါန့ၣ် အမါမၤန့ၢ်အီၤဒီးဆှါကဘျံးတဘ့ၣ်, ထိတဝံၤအခိၣ်သးသီပှၤခိၣ်သး. ဘျီဒီးအဝဲအမါပျးတဲ တၢ်ဝဲ နလဲၤပိာ်လီၤနဆှါကဘျံးဝဲအခံန့ၣ် ပှၤကွၢ်လၢပှၤခိၣ်သးမ့ၢ်ပိာ်အသးတခါန့ၣ် နလဲၤပိာ်ကျဲဘၣ်လီၤ. ပှၤခိၣ်သးဆှါတဘ့ၣ်န့ၣ် ကိးန့ၢ်မံၤလၢကၠီနီၣ်ခရံာ်. ဘျီဒီးအဝၤဒ်သိးအမါတဲအီၤဒီး ယိးဒီးအတၢ်ဘူၣ်တဘိန့ၣ်လဲၤ လဲၤတနံၤဝံၤတနံၤ တသီဝံၤတသီ, လဲၤတုၤလၢတၢ်အိၣ်ဘှံးသါလီၤ တၢ်မၤအီသးထံပာ်လီၤဂာ်ဒီး ထါတဘိန့ၣ် ပာ်လီၤလၢကျဲမုၢ်ခၢၣ်သးဒီး လဲၤလီၤအီထံ, အီထံဝဲမံဘၣ်အသး, မ့ၢ်ပာ်လၢတၢ်ဃၢၤဒီးပှၤတထံၣ်ဘၣ်, ပှၤတီတီကျဲမုၢ်ပူၤဒီးပှၤဟဲတဂၤ, ပှၤတၢ်တခါဒ်တၢ်လီၤဆီဘၣ်လီၤ, တၢ်တခါဒ် ဘျီယိးဒီး ယိးဒီးက့ၤပာ်ကဒါဂၤသု အဟဲကျဲတၢ်လီၢ်ခံတပၤ, အဝဲမ့ၢ်ဖိသ့ၣ်နီၣ်ဝဲဒီးယိးဒီးအီၤဒီးတၢ်တခါန့ၣ် ထါတဘိန့ၣ်က့ၤဒီးတၢ်ဝဲ, က့ၤက့ၤတုၤလၢအတဝီ က့ၤထီၣ်လၢအကစၢ်ဟံၣ်လီၤ. က့ၤထီၣ်လၢအကစၢ်ဟံၣ်လီၤဒီး ပှၤဝဲဒၢးတဖျၢၣ်ဒ်ဂၤလံမ့ၢ်သးဘီ, ဒီးပှၤထီၣ်လီၤ တၢ်ပိာ်မုၣ်ဒ်ဂၤမ့ၢ်လၢသးမး, နဟဲသးဒီးတၢ်တဘျုးသီလံဒီး, အတဘျုးသီလံဒီး ကမ့ၢ်လီၤပှၤလီၤဂာ်လီၤသ့, လီၤပာ်လီၤအထါတဘိဒီးတၢ်ပိာ်လိာ်ခံဖျၢၣ်န့ၣ် ဆ့ၣ်နီၤလၢအကပၤ အဘၣ်ဒ်ထံၣ်ထီၣ်ဝဲတဘျီဃီ အဝၤဒ်အက့ၤတုၤဒ် လၢတၢ်သူၣ်ခုသးခုသူၣ်မံသးမုာ် တ့ထီၣ်ဖီထီၣ်တၢ် လီၤခွဲးလီၤန့ၢ်ဝဲမ့ၢ်ထံ ဒ်အီၤဒီးအဝဲတၢ်တအီလၢလၢပှဲၤပှဲၤ အဝၤအီၣ်မ့ၤဝဲ က့ၤဆ့ၣ်နီၤလၢ အထါတဘိတဖျၢၣ်န့ၣ် အတၢ်ပိာ်လိာ်ခံဖျၢၣ်အကပၤလီၤ. ကွၢ်ပှၤတအီလီၤဒ်ဂၤလၢအမါ နဟဲကမ့ၢ်ဒီးပှၤလၢအလီၤဂာ်လီၤ. လီၤဒ်မ့ၢ်န့ၣ် မံဘၣ်တၢ်ပိာ်လိာ်ခံဖျၢၣ်အကပၤန့ၣ် မ့ၢ်စ့ၢ်ဝဲလီၤလၢအမါ ဒ်လၢဂီၤလၢသီခံအီၣ်တ့ၢ်အဖီ မ့ၢ်ဝဲလီၤပှၤခွဲးလီၤန့ၢ်ကဒီး အဝၤမ့ၢ် လီၤဒ်အဝၤအီၣ်မ့ၤအီထံဝဲလီၤ က့ၤဆ့ၣ်နီၤလၢ အတၢ်ပိာ်လိာ်ခံဖျၢၣ်အကပၤလီၤ. ဘျီ ပှၤဝဲအမါဟးထီၣ်က့ၤလီၤ တဲဒၣ်ဒိမံၤဘၣ်ဧၢ သးလဲၤတီလဲၤအီၤသး တၢ်သူတၢ်သၣ်ဒီးအံသၣ်ညၣ်အံၤမး, အမါတၢ်တဲအီၤ တၢ်မံၤဘၣ်ဧၢ တမ့ၢ် နဒိၣ်မုၢ်ဘၣ် မ့ၢ်ဒၣ်နမါလီၤ. အီၤဒီးကွၢ်မ့ၢ်ဆဲးဃဲအမါဆဲးဃဲဒီး ဘျီဒီး အဝဲ တတဲလၢၤတၢ်နီတမံၤဘၣ်. ဘျီဒီးအဝဲ အဝၤ တူၢ်လိာ်ခီၣ်ဆၢအဝၤလၢတၢ်အဲၣ်တၢ်ကွံတၢ်မုာ်မုာ်နါဆဲးတၢ်သူၣ်ခုသးခုလီၤမး. ဝံၤတနံၤညါဒ်မ့ၢ်မိၢ်မုၢ်နံၤအသိး မိၢ်သ့ၣ်တဖၣ်မး တသ့ပယီၤသ့မး သုကွၢ်လီၤ မုၢ်ကနီၤ 30 အတၢ်အိၣ်မူ အတၢ်ပာ်သူၣ်ပာ်သးန့ၣ်တက့ၢ်. တၢ်ဘျုး.